Hello အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်ထံၣ်လိာ်သးအသီတဘျီ လၢ Karen Knowledge Talk တနံၤညါအံၤ လါမ့ၤ 6 သီ 2025 ဟါလီၤခီတၢ်ကစီၣ်တၢတဘိန့ၣ်လီၤ. တၢ်ကစီၣ်တဘိ ယဆိကမိၣ်ယကတဲဝဲဒၣ် အဝဲမီၤဆံၣ်သူးအတၢ်ဂ့ၢ်စဲးဖိမ့ၢ်နီၤ, ဘၣ်မနုၤဃိလဲၣ် အဝဲဘၣ်ထွဲဘၣ်ဃးဝဲဒၣ်ဒီး မီၤဆံၣ်သူးဃီဒီးမ့ၢ်တဲဝဲဒီး ပှၤအါဂၤသ့ၣ်ညါလီၤမ့ၢ်နီၤ, ပှၤအါဂၤသ့ၣ်ညါတ့ၢ်မီၤဆံၣ်သူးအဂ့ၢ်လံ, ဒီးမ့ၢ်အမၤမနုၤအမၤမတၤလဲၣ်, အဝဲန့ၣ်ကဲစးလဲးဘျီဘျီ ကဲလူၤစိဘျီဘျီ, ဒီးဖဲလါမ့ၤ 5 သီန့ၣ်နီၤ နကထံၣ်ဝဲဒၣ်လၢ ပကတဲလီၤမ့ၢ်နီၤ လါမ့ၤ 5 သီမဟါန့ၣ် လၢအမဲရကၤန့ၣ် ကြေညာလီၤဝဲဒၣ်လံနီၤ, တၢ်ကစီၣ် Reuters ပာ်ဖျါဝဲဒၣ်လံ မီၤဆံၣ်သူးဒီးအဖိခွါခံဂၤန့ၣ်, ခဲခဲန့ၣ် အမဲရကၤ asset မ့ၢ်နီၤ အကဲဝဲဒၣ် treasury အဝဲ ban မ့ၢ်နီၤ ပကတဲဒ်မးလၢ sanction ban ဝဲဒၣ် မီၤဆံၣ်သူးဒီးအဖိခွါခံဂၤ, ယဆိကမိၣ်အဖိခွါတကအိၣ်ခံဂၤနီၤ အိၣ်ပှဲၤဂၤသ့ၣ်ညါ ယကွၢ်လၢတၢ်ဂီၤပူၤ ဖဲမ့ၢ်ကအ family picture ပူၤန့ၣ် ယတသ့ၣ်ညါလီၤတံၢ် family မ့ၢ်နီၤ, သနာ်က့ ယလဲၤကွၢ်ဝဲဒၣ် family picture န့ၣ် အိၣ်ဝဲဒၣ်ဖိမုၣ်တဂၤဒီး အဖိခွါခံဂၤမါဒီးအီၤ အဃိန့ၣ် ယဆိကမိၣ်အဖိခွါတၢ်ခံဂၤကဘၣ်မ့ၢ်တၢ်ခါန့ၣ်လီၤမ့ၢ်နီၤ, အဖိခွါဒုးတဲဝဲဒၣ် စီၤထူအ့မူဒီးစီၤကံကံ မ့ၢ်ဧါမ့ၢ်ဧါသ့ၣ်ညါဘၣ်, တၢ်ကစီၣ်ကွဲးဝဲဒၣ်မ့ၢ်စီၤဆံးဆံးဧါ စီၤကံကံဧါသ့ၣ်ညါဘၣ်, အဝဲကွဲးတဲဝဲဒၣ်ကန့ၣ်မ့ၢ်နီၤ နဆၢထၢၣ်ဝဲဒၣ်ဖဲန့ၣ်ဒီး နကွၢ်ဟီဒီး beautiful family စ့ၢ်ကီး, သနာ်က့ဒီး ပဘၣ်တဲလၢအဝဲအံၤန့ၣ် ပိာ်ထွဲထီၣ်အခံလၢ Europe ဒီး British နီၤ, ပိာ်ထွဲထီၣ်အခံလၢ အဲကလံးဒီး Europe sanction ဝဲဒၣ်မီၤဆံၣ်သူးဝံၤအလီၢ်ခံန့ၣ် ခဲခဲအံၤန့ၣ် အမဲရကၤနာ်က့မ့ၢ်နီၤ sanction ဝဲဒၣ်မီၤဆံၣ်သူးန့ၣ်လီၤ. အနီၢ်ကီၢ်တၢ်ဂ့ၢ်တခါန့ၣ် လၢ Joe Biden အစိၤလံဒီးဟူးဂဲၤဝဲဒၣ်, ဘၣ်ဆၣ်သနာ်က့ဒီးလၢခဲခဲအံၤဟီဒ်န့ၣ် အဝဲ ပကတဲဒ်လဲၣ်ဒီး အဝဲဒၣ်အမဲရကၤဒုး အတၢ်ဖံးတၢ်မၤအါရၣ်မး busy ဒၣ်မး ဘၣ်ဆၣ်သနာ်က့ဒီး လၢတၢ်သီၣ်တၢဒီး ပနၢ်ဟူဒီးတၢ်ဂ့ၢ်တခါ follow ဝဲ ဒီးပိာ်ထွဲထီၣ်အခံလၢမဟါကအု အပူၤကွံာ် မဟိကအု မူတကိးသ့ၣ်သ့ၣ်နီၣ်ထီၣ်ဒံးဧါ, ဘၣ်ဃးဝဲဒၣ်ဒီး မ့ၢ်မဟိကအုအပူၤကွံာ်စှၤလါမ့ၢ်နီၤ, လၢတၢ်ဂ့ၢ်တၢ်ကျိၤလၢမီၤဆံၣ်သူးဒီး scammer ဒီးတရူးပျဲလီၤဝဲဒၣ်အခၢၣ်စးလဲၤလီၤတဘျုးဝီညါ လဲၤကွၢ်ဝဲဒၣ်တၢ်ဂ့ၢ်တၢ်ကျိၤဒီး ဖီၣ်ဆှၢပှၤကညီနီၤ ပျဲလီၤပှၤကညီနီၤ ဒီးဆၢကတီၢ်ဖဲတခါန့ၣ် မ့ၢ်သ့ၣ်နီၣ်ထီၣ်န့ၣ်နီၤ မီၤဆံၣ်သူးနာ်က့န့ၣ် ဒ်သိးပတဲန့ၣ် မ့ၢ်အကဲက့ၤပှၤအၢ မ့ၢ်အကဲက့ၤပှၤဂ့ၤ သ့ၣ်ညါလၢၤဘၣ်, နီၤလၢယိၤနာ်က့န့ၣ် ဖဲန့ၣ်ဆၢကတီၢ်န့ၣ် ကၠီၣ်တဲၣ်နာ်က့န့ၣ်နီၤ လိၤဝဲဒၣ်တၢ်ဂ့ၢ်တၢ်ကျိၤ မ့ၢ်ဖၠးမ့ၣ်အူအဖၠး ဖၠး phone အတၢၢ်အမနုၤမတၤတပျၢ်န့ၣ်မ့ၢ်နီၤ ဘၣ်ဆၣ်န့ၣ်လီၢ်ခံဒီးဘှ့ၣ်ပတနၢ်ဟူတၢ်နီတမံၤလၢၤဘၣ်, ဘၣ်ဃးဝဲဒၣ်တၢ်ထုးထီၣ်လံာ်တၢ်ဖီၣ်လၢ မီၤဆံၣ်သူး မီၤဆံၣ်သူးအီၤဒီးခွံဘျ့အခိၣ် ဒီးတဲဂ့ၤလီၤအသးလၢမနုၤအမတၤနီၤ, ဒီးဖဲလၢတၢ်မ့ၢ်ဖီၣ်အီၤဒီးတၢ်မ့ၢ်သးစံၣ်ညီၣ်န့ၣ် အဝဲတဲတဲတဲန့ၣ် အဝဲကဲထီၣ်စးလဲလီၤ, ဒီးဖဲလၢတၢ်တသီၣ်တၢ်တသဲဘၣ်န့ၣ် အဝဲတၢ်ဖံးတၢ်မၤသ့ၣ်တဖၣ်န့ၣ် ကဲလူၤစိလီၤ, မၤထဲတၢ်အၢတၢ်သီလီၤ ဘၣ်မနုၤဃိလဲၣ် ခဲခဲအံၤလၢ အမဲရကၤ asset နီၤ ကြေညာလီၤဝဲဒၣ်နီၤ ဘၣ်ဃးလၢ treasury န့ၣ် တဲဝဲဒၣ်လၢ ban ဝဲဒၣ်ပှၤဒီဖိပၢ်သၢဂၤန့ၣ် ဘၣ်ဃးလၢတၢ်စုလီၢ်ခီၣ်ခိၣ် ကယဲၢ်မ့ၢ်တၢ်စုလီၢ်ခီၣ်ခိၣ်လၢပှၤထံၣ်န့ၢ်အလီၢ်အိၣ်အလီၢ်ဖဲန့ၣ် ပကသ့အုးဝဲဒၣ်, ဒီးပှၤသၢဂၤအံၤန့ၣ်နီၤ ဘၣ်ဃးလၢအမဲရကၤ citizen အမဲရကၤထံဖိကီၢ်ဖိ အမဲရကၤ company န့ၣ် မၤသကိးတၢ်ဒီးအီၤတသ့ဘၣ် connection တဘၣ်န့ၢ်ဘၣ်, connection တဘၣ်အိၣ်ဝဲဒၣ်ဒီးပှၤသၢဂၤအံၤဘၣ်န့ၣ်လီၤ. ဘၣ်မနုၤဃိအမဲရကၤန့ၣ်တချုးလၢအက အဝဲဒၣ် ပကတဲမးတၢ်တဂီၤညါအံၤသ့ၣ်နီၤ တချုးလၢအက sanction ဝဲဒၣ်တၢ်သၢဂၤဘၣ်န့ၣ် မ့ၢ်တဲန့ၣ် follow ဝဲဒၣ်အဲကလံးဒီး အဝဲဒၣ် Euro သ့ၣ်တဖၣ်န့ၣ်လီၤ. ဘၣ်မနုၤဃိလဲၣ် တၢ်ဖံးတၢ်မၤလၢအမၤဝဲဒၣ်ဒ်အံၤဒီး အ sanction ဝဲဒၣ်ဒ်အံၤန့ၣ် အအိၣ်ဝဲဒၣ်ဒီးတၢ်အုၣ်ကီၤသးလီၤတံၢ်လီၤဆဲးလီၤ. တဘျီဘျီန့ၣ် အဝဲ သုးခိၣ်ဆံၣ်သူးမ့ၢ်ဟဲဆၢထၢၣ်တဲတၢ်လၢတၢ်ကစီၣ်သန့ပူၤ တဲဝဲမနုၤအမတၤန့ၣ် သးမၤထဲတၢ်ဂ့ၤလီၤ. အဝဲတၢ်အၢသ့ၣ်တဖၣ်န့ၣ် သးဟးလူၤမၤဘှီဘၣ်က့ၤဒီး သးလူၤဖီၣ်စၢၤက့ၤဝဲဒၣ်ပှၤကညီ သးဆှၢက့ၤဝဲဒၣ် scammer မ မနုၤမတၤနီၤ ဘၣ်ဃးဝဲဒၣ်လၢ entertainment complex ဧါ လၢရွှေကုက္ကိုဧါနီၤ တၢ်မၤကၤပိာ်မုၣ်ဧါ sexual abuse ဧါ မ့ၢ်တၢ်မူၤတၢ်ဘှီးဧါ calling မတၤလၢ scammer calling ဧါနီၤ အဝဲဒၣ် cyber scam ဧါ တၢ်သ့ၣ်တဖၣ်န့ၣ် ခဲလၢာ်ခဲဆ့လၢတၢ်ဂ့ၢ်ခဲလၢအမဲရကၤ sanction အီၤန့ၣ် တၢ်ဂ့ၢ်သ့ၣ်တဖၣ်လီၤ တၢ်ဂ့ၢ်လၢအဂၤတအိၣ်ဘၣ်. ဒ်သိးပတဲန့ၣ် တဘျီဘျီတဲဝဲဒၣ်လၢတၢ်တမၤတၢ်ဖံးတၢ်မၤသ့ၣ်တဖၣ်ဘၣ်နီၤ တၢ်လူၤဖီၣ်စၢၤ တၢ်လူၤဒီသဒၢစၢၤဒၣ်ဟီ မနုၤမတၤတဲဝဲကဲန့ၣ် ဘၣ်ဆၣ်သနာ်က့ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်နီၤ ဒီးပှၤထံဒိၣ်ကီၢ်လဲၢ်ဒီးအိၣ်ဒီးပှၤမၤတၢ်ကစီၣ်ဖိလၢအစဲးနီၤ သ့ၣ်ညါလီၤ တၢ်ဂ့ၢ်တၢ်ကျိၤ ဆံၣ်သူးမဲခွံဘျဲၣ်အခိၣ်သနာ်က့န့ၣ် ပှၤတၢ်ဂ့ၢ်တၢ်ကျိၤမ့ၢ်တအိၣ်လီၤတံၢ်လီၤဆဲး ပှၤ evidence မ့ၢ်တအိၣ်လီၤတံၢ်လီၤဆဲးန့ၣ် ပှၤတ sanction အီၤစ့ၢ်ကီးဘၣ်. ဒီး sanction ဝံၤလံန့ၣ် တမ့ၢ် sanction ဝံၤလံယိယိဘၣ်မ့ၢ်နီၤ sanction ဝံၤလီၢ်ခံန့ၣ် ကပိာ်ထွဲထီၣ်က့ၤလၢနီၣ်ဂံၢ်တၢ်ဖီၣ် ကပိာ်ထွဲထီၣ်စ့ၢ်ကီးလၢနီၣ်ဂံၢ်တၢ်ဖီၣ် ဒ်သိးလၢပှၤကဖီၣ်အလံာ်သ့ၣ်မနုၤသ့ၣ်မ့ၢ်နီၤ ဖီၣ်ချုးချုးသ့ၣ်ဧါ မ့ၢ်အိၣ်လီၤလၢဖဲကီၢ်ဆၢဒီးကီၢ်ပယီၤဒုးဘၣ်သ့ၣ်ပှၤတဖီၣ်ဘၣ်နီၤ မ့ၢ်ဒ်သိးလၢကီၢ်လၢ sanction သ့ၣ်တဖၣ်ပာ်ပနီၣ်လၢလဲၤတၢ်လီၢ်တန့ၢ်မ့ၢ်လဲၤဒီးပှၤဖီၣ်သ့မ့ၢ်နီၤ ပှၤဖီၣ်လံာ်မ့ၢ်ထုးထီၣ်မ့ၢ်နီၤ ကပိာ်ထွဲထီၣ်ခံ အဃိန့ၣ် တၢ်ကမၣ်သ့ၣ်တဖၣ်န့ၣ် တၢ်ကမၣ်ဒိၣ်မးတမူတကိးသ့ၣ်နီၤ အမဲရကၤ နကွၢ်လၢပှၤ sanction ခဲကဲဒ်န့ၣ် အတဟဲဝဲဒၣ်လၢ ပကတဲမးလဲၣ် တဟဲဝဲဒၣ်လၢ လၢပၢပြးဘၣ် ဒီးတဟဲစ့ၢ်ကီးဝဲဒၣ်လၢ ပကတဲလဲၣ် လၢ အဝဲဒၣ်လၢသုးတခီဘၣ်စ့ၢ်ကီးဘၣ်နီၤ အဟဲဝဲဒၣ်လၢဘၣ်ဃးလၢ treasury ဘၣ်ဃးဝဲဒၣ်လၢ asset နီၤ တၢ်အမဲရကၤတၢ်ကွၢ်ထွဲဝဲဒၣ်ကျိၣ်စ့ စုလီၢ်ခီၣ်ခိၣ်သ့ၣ်တဖၣ်န့ၣ်မ့ၢ်နီၤ အဃိန့ၣ် အဝဲတၢ် sanction ဝဲဒၣ်ပှၤဒီဖိပၢ်သၢဂၤတဘျီညါန့ၣ် ပညိၣ်ဝဲဒၣ်လိၤလိၤလၢ မ့ၢ်ချုးန့ၢ်ဝဲဒၣ်အတၢ်စုလီၢ်ခီၣ်ခိၣ်အတၢ်အိၣ်တၢ်ယၢၤသ့ၣ်တဖၣ်န့ၣ်န့ၣ် တၢ်ကဘၣ်သ့ဂီၤလီၤ. ဒီးတၢ်တဘၣ်လဲၤမၤ business ဒီးအီၤဘၣ်. ဘၣ်မနုၤလၢ business သ့ၣ်တဖၣ်န့ၣ် တမ့ၢ် business လၢအကဆှီဘၣ်, ပတလိၣ်တဲလၢဂ့ၢ်လၢၤဘၣ် ပသ့ၣ်ညါတ့ၢ်လီၤမ့ၢ်နီၤ. လၢတၢ်ကစီၣ်သ့ၣ်တဖၣ်န့ၣ် ပာ်ဖျါဝဲဒၣ်လၢ ဆံၣ်သူးဒီးအဝဲဒၣ်အပှၤတရၢန့ၣ် မ့ၢ် KNA ဟါ မ့ၢ် BGF ဟါ KNA တဘျီဘျီ BGF တဘျီဘျီ anyway ဒ်လဲၣ်ဒ်လဲၣ်နီၤ တၢ်ဖံးတၢ်မၤသ့ၣ်တဖၣ် တၢ်ဖံးတၢ်မၤလၢအကဆှီဘၣ်နီၤ. ဒီးထံဒိၣ်ကီၢ်လဲၢ်သ့ၣ်ညါဝဲ ဒီးအဝဲဒၣ် ပနၢ်ဟူဘၣ်ဝဲဒၣ်လၢ တမ့ၢ်တၢ်ကစၢ်တဂၤဘၣ်ဒီး ပာ်ဝဲဒၣ်ဒီးဖိခွါခံဂၤ ကိးညါဒ်လၢအမါဒီးဖိမုၣ်တပၢ်ဒံးဘၣ် တဘၣ်စံးဘျုးဒီး အမါဒီးဖိမုၣ်ခံဂၤန့ၣ်ဒီး တၢ်စုလီၢ်ခီၣ်ခိၣ်မ့ၢ်အိၣ်လၢအဝဲသ့ၣ်အမံၤသၣ်ဘၣ်သ့ၣ် အတၢ်ကပူၤဒံးမ့ၢ်နီၤ မ့မ့ၢ်လၢအဖိဒီးအကစၢ် ဖိခွါခံဂၤဒီးအကစၢ်ဒုး တန့ၢ်လၢၤဘၣ်နီၤ တၢ်မ့ၢ်ထံၣ်န့ၢ်အိၣ်ဖဲလဲၣ်တၢ်ကသ့န့ၣ်လီၤ. ပှၤထီၣ်ထီၣ်ခံလၢကၠီၣ်တဲၣ်န့ၣ် တမူတကိးသ့ၣ် ကၠီၣ်တဲၣ်န့ၣ် ခီၣ်ထံးခါထုးထီၣ်လံာ်တၢ်ဖီၣ်မနုၤမနုၤ ဘၣ်ဆၣ်သနာ်က့လၢခံဘှ့ၣ်န့ၣ် တမူနီၤ လၢခံဘှ့ၣ်န့ၣ် တနၢ်ဟူနၢ်ပှ့ၤလၢၤဘၣ် ဘၣ်မနုၤဃိလဲၣ် တၢ်ဘၣ်ဘျုးဘၣ်ဖှိၣ်လၢတၢ်ခံဂၤန့ၣ် ကအိၣ်ကလဲၣ် ဒီးမ့ၢ်တၢ်မနုၤတၢ်မတၤဒီးကအိၣ်တကအိၣ်ဒၣ် ဘၣ်ဆၣ်န့ၣ် ပတသ့ၣ်ညါလီၤတံၢ်ဘၣ်ဒီး ပတတဲဘၣ် ပှၤလၢမ့ၢ်သ့ၣ်ညါကျါန့ၣ် သ့ၣ်ညါလီၤမ့ၢ်နီၤ လၢအဘှ့ၣ်က့ၤဝဲဒၣ်ဝံၤအလီၢ်ခံဒီး ဆံၣ်သူးအီၤဒီးတဲဝဲဒၣ်လၢ အဝဲဒၣ်နကဖီၣ်ယၤမၤမနုၤလဲၣ် နဖီၣ်ယၤလၢတၢ်ဂ့ၢ်မနုၤလဲၣ် မ့ၢ်ဧါ ယတၢ်မၤတၢ်နီတမံၤခဲန့ၣ် ယလူၤဖီၣ်စၢၤသု ယဆှၢက့ၤန့ၢ်က့ၤသု ယမၤမနုၤမၤမတၤ အတအၢၣ်လီၤလၢအမၤတၢ်ဖံးတၢ်မၤတကးန့ၣ် ပှၤထံၣ်လၢအဝဲမၤတၢ်ဖံးတၢ်မၤဘၣ်ဃးဝဲဒၣ်လၢ အဝဲဒၣ် အဝဲမနုၤလၢ scammer calling နီၤ အဝဲဒၣ် အဝဲ scammer ကိး phone နီၤ ဒီးအဝဲ ပကိးဝဲဒၣ်လၢ cyber scam မ့ၢ်နီၤ ဒီးအဝဲဒၣ် drug တၢ်ဘူၣ်တၢ်ဘှီးလၢ ကၠီအီၣ်ဟုၣ်ဆါအီၣ်ဟုၣ်ထံဆၢကီၢ်ဆၢနီၤ အဝဲဒၣ် sexual abuse နီၤ တၢ်မၤဆူးမၤဆါဝဲဒၣ်တၢ်မၤတရီ တၢ်ခဲလၢာ်လီၤ. ဘၣ်မနုၤဃိလဲၣ် ပမ့ၢ်တဲဝဲလၢ entertainment complex လၢ အအိၣ်ဒၣ်လၢ ရွှေကုက္ကို အအိၣ်တၢ်လီၢ်တဘျုးတီၤလၢအဝဲသ့ၣ်မၤဝဲဒၣ်န့ၣ် တၢ်သ့ၣ်တဖၣ်အိၣ် လၢပှၤအိၣ်ဝဲဒၣ်ဒီးတၢ်အုၣ်ကီၤသးလၢတံၢ်လီၤဆဲးဒီး ပှၤလၢအဘၣ်တၢ်လံၣ် ဘၣ်တၢ်လီသ့ၣ်တဖၣ်လၢတၢ်ကွဲးန့ၢ်လၢဒီးလဲၤမၤတၢ်ဖဲန့ၣ်က့ၤန့ၣ် ဘၣ်တၢ်မၤဒံးမၤဒၢအီၤဒ်သိးပတဲတ့ၢ်အသိးန့ၣ်မ့ၢ်နီၤ ဖျါတနီၤလီၤ နီၢ်ကီၢ်န့ၣ်န့ၣ် အအိၣ်ဒီဒူၣ်ဒံး ဒီးလၢအဝဲအါန့ၢ်အန့ၣ်န့ၣ် တၢ်လၢပကတဲတ့ၢ်မးလၢ ပှၤကိးဝဲဒၣ် phone scammer ကိး phone န့ၣ်မ့ၢ်နီၤ အမဲရကၤတဲဝဲဒၣ်ကဲမ့ၢ်နီၤ အတၢ်တဘၣ်ဝဲဒၣ်ထဲ Asia ဘၣ်နီၤ တဘၣ်ထဲ Asia ဘၣ် တဲဝဲဒၣ် အပူၤကွံာ်တနံၣ်ခံနံၣ်န့ၣ် တုၤလၢအမဲရကၤမ့ၢ်တဲဝဲဒၣ်ကဲဘျီဒ်န့ၣ် ဒ်သိးပတဲန့ၣ်နီၤ အဝဲအိၣ်ဒီးတၢ်အုၣ်ကီၤအဃိန့ၣ် အတဲဝဲဘူၣ်လီၤ အပူၤကွံာ် တနံၣ်ခံနံၣ်န့ၣ် ခီဖျိသးလၢဆံၣ်သူးန့ၣ် မၤဝဲဒၣ် တၢ်ဖံးတၢ်မၤတရီအံၤသ့နီၤ တၢ်ဖံးတၢ်မၤလၢပကိးဝဲဒၣ် trafficker အဝဲဒၣ် criminal gang တၢ်ဖံးတၢ်မၤဒ်သိးပတဲမ့ၢ်ကဘၣ်ဃးဝဲဒၣ်လၢ sexual abuse အမ့ၢ် drug အမ့ၢ် scammer အမ့ၢ် မနုၤမတၤသ့ၣ်တဖၣ်န့ၣ် ခဲလၢာ်ခဲဆ့နီၤ ဘၣ်ဒိဘၣ်ထံးဝဲဒၣ် humanitarian ပှၤဟီၣ်ခိၣ်ဖိတၢ်ခွဲးတၢ်ယာ်နီၤ သ့ၣ်တဖၣ်န့ၣ်အဖီခိၣ်န့ၣ်ဒီး အဝဲ အမဲရကၤတဲဝဲဒၣ်လၢ အဝဲသ့ၣ်မၤတၢ်ဖံးတၢ်မၤသ့ၣ်တဖၣ်အဖီခိၣ်န့ၣ် အနီၢ်ကစၢ်န့ၣ် ကဲဒိၣ်ထီၣ်မ့ၢ်နီၤ န့ၢ်ဘၣ်ဝဲဒၣ်စ့တစှၤဘၣ် အဖှဲးစံတရၢန့ၣ်မ့ၢ်နီၤ တမ့ၢ်တဆံၣ်သူးတဂၤဘၣ် တၢ်အမၤတၢ်အိၣ်ဒီး connection အိၣ်ဒီးတဖုဖုဖု တၢ်ဝဲပှၤမၤသကိးတၢ်အဖှဲးစံတရၢန့ၣ် gang တရၢန့ၣ်နီၤ အကိးဝဲဒၣ်လၢ အဝဲဒၣ် trafficker criminal gang တဖှဲးန့ၣ်နီၤ ကဲဒိၣ်ထီၣ်ထူးထူးတီၤတီၤထီၣ်ဝဲဒၣ် ဘၣ်ဆၣ်သနာ်က့ ပှၤလၢအတူၢ်ဘၣ်တၢ်လၢအကလီၢ်တဖၣ်အကလီၢ် တဲဝဲဒၣ်တမ့ၢ်ဝဲဒၣ်ထဲ Asia ဘၣ် ဒ်သိးပတဲန့ၣ် ပၢၢ်တုၤလၢ Africa နီၤ ပၢၢ်တုၤလၢအမဲရကၤမးန့ၣ် ဘၣ်ဒံးဘၣ်ဃးဝဲဒၣ်ဒီး scammer call သ့ၣ်တဖၣ်န့ၣ်မ့ၢ်နီၤ ဒီးစ့န့ၣ် ပကန့ၢ်ဝဲဒၣ်တဘးဘးတဆံဆံန့ၣ် ပဘၣ်ဂုာ်ကျဲးစၢးညါ နးတချုးဘၣ်ဆၣ်လၢလီၢ်ခံကတၢၢ်န့ၣ်နီၤ ပှၤသ့ၣ်တဖၣ်န့ၣ် လီၤတဲာ်ဝဲဒၣ်လၢ ဆံၣ်သူးအတၢ်ဖံးတၢ်မၤအဖှဲးစံတရၢအံၤမ့ၢ်နီၤ အတၢ်ဖံးတၢ်မၤသ့ၣ်တဖၣ်ဒီး အဝဲသ့ၣ်အီၤဒုးခိးကဲဒိၣ်ထီၣ် မ့ၢ်ဧါ လၢန့ၣ်ဒီးဒိၣ်အီၤဒုးဘၣ်တၢ်လံၣ်အီၣ် ဘၣ်တၢ်ကိး phone အီၣ်ကျိၣ်စ့ ဘၣ်တၢ်ဟဲမၤအီၤဒီး ဟဲမၤတၢ်ဒီးတၢ်မၤဒံးမၤဒၢးအီၤ မနုၤမတၤနီၤ အိၣ်ထဲဒီးလၢအဝဲသ့ၣ်နာ်က့န့ၣ် တၢ်ဘၣ်မၤန့ၢ်ဆူၣ်နီၤ လၢကဘၣ်ကိးဖိကဘၣ်ဟးလံအဝဲ က့လၢန့ၣ်ဒီး အဝဲသ့ၣ်ထဲခိၣ်နၢ်တရၢန့ၣ် အဖွဲ့အစည်းန့ၣ် အီၣ်ဝဲဒၣ်မ့ၢ်နီၤ. အဝဲအံၤန့ၣ်န့ၣ် သမူကီးသ့ၣ်လၢအပူၤကွံာ်ပနၢ်ဟူဝဲဒၣ်လံ အဝဲဒၣ် Italy မ့ၢ်ဂ့ၤ EU မ့ၢ်ဂ့ၤ sanction ဝဲဒၣ်အီၤလံ ဒီးလၢပတဲဝဲဒၣ်အပူၤကွံာ်ကဲထီၣ်သးခိၣ်လၢပူၤကွံာ်စှၤလါန့ၣ် အဝဲဒၣ်ကၠီၣ်တဲၣ်နာ်က့န့ၣ် ဟူးဂဲၤဝဲဒၣ်သပှၢ်လီၤ လၢတၢ်ဂ့ၢ်တခါအံၤန့ၣ်လၢ Reporter နီၤ The Reporter ဟူးဂဲၤဝဲဒၣ်သပှၢ်လၢ ပှၤမၤတၢ်ကစီၣ်သ့ၣ်တဖၣ်န့ၣ် ဃုဝဲဒၣ်တၢ်အုၣ်ကီၤသ့ၣ်တဖၣ်ဒီး ယိၤနာ်က့န့ၣ် ဒ်သိးပတဲန့ၣ်မ့ၢ်နီၤ တဲဝဲဒၣ်လဲၤထုးထီၣ်လံာ်တၢ်ဖီလၢခံလီၤဒီး အဝဲဒၣ် ဆံၣ်သူးဂ့ၢ်လိာ် ဆံၣ်သူးဂ့ၢ်လိာ်သနာ်က့ဒီး လၢလီၢ်ခံန့ၣ် တသီၣ်တသဲလၢၤဘၣ် ပတနၢ်ဟူလၢၤဘၣ် လဲၤတုၤဖဲလဲၣ်ဖဲလဲၣ် အခီၣ်ထံးတပျၢ်ဒီးဟူးထီၣ်မ့ၢ်ဖၠးမ့ၣ်အူဧါ ဖၠးဖးဆါ မ့ၢ်ဖၠးသိကျိၤဧါ မနုၤမတၤလၢထံဆၢကီၢ်ဆၢ ဘၣ်ဆၣ်န့ၣ်လၢလီၢ်ခံဒီး အဝဲ ဘှ့ၣ်ဝဲဒၣ်တုၤခဲခဲအံၤ သနာ်က့ဒီး ပနၢ်ဟူဒၣ်က့ၤလၢခဲခဲလၢအမဲရကၤ အဝဲဒၣ် asset မ့ၢ်နီၤ Treasury နာ်က့န့ၣ် ကြေညာလီၤဝဲဒၣ်လံ sanction လံ မ့ၢ်ပိာ်ထီၣ်ထွဲထီၣ်ခံလၢ အဝဲဒၣ်လံာ်တၢ်ဖီၣ်ကဟဲဝဲဒၣ် ပခံပတီၢ်ပတီၢ်သ့သ့န့ၣ်လီၤ တဲဝဲဒၣ်ကဲန့ၣ် ဒီးတၢ်တခါအံၤလၢပဘၣ်ပာ်သူၣ်ပာ်သးန့ၣ် တမူတကိးသ့ၣ် ဒ်သိးလၢအဝဲ ကၠီၣ်တဲၣ်န့ၣ် တမူတကိး ကၠီၣ်တဲၣ်န့ၣ် အဝဲအကီၢ်ခိၣ်ထီၣ်သီခ့တဂၤအံၤ တမျိုးတပါကံနီၤ အဝဲဖဲလၢဆံၣ်သူးန့ၣ် ပမ့ၢ်တဲလၢဆံၣ်သူးလံဘျီဒ်န့ၣ် အဝဲအိၣ်ဝဲဒၣ်လၢကီၢ်ပယီၤ ဒီးယိၤကီၢ်ထံဆၢကီၢ်ဆၢမၤမုၢ်ကျိၤဝဲၤကွာ်တရၢအံၤ ဒီးဆံၣ်သူးန့ၣ် အပူၤကွံာ်နာ်က့န့ၣ် ဘၣ်တၢ်ဟ့ၣ်လၤဟ့ၣ်ကပီၤစ့ၢ်ကီးအီၤလၢ မင်းအောင်လှိုင် ခီပညီအဝဲဒိးန့ၢ်ဘၣ် award မ့ၢ်နီၤ အဒိးန့ၢ်ဘၣ်တၢ်လၤတၢ်ကပီၤလၢ မင်းအောင်လှိုင် ဟ့ၣ်လီၤအီၤ ခီဖျိသးလၢမၤတၢ်ဂ့ၤ ဒီးတုၤလၢပှၤမ့ၢ်ဟ့ၣ်နၤတၢ်လၤတၢ်ကပီၤလီၤ နဘၣ်သ့ၣ်ညါန့ၣ်မၤတၢ်ဂ့ၤ မၤတၢ်ဂ့ၤဒီးတမ့ၢ်မၤတၢ်ဂ့ၤလၢပှၤကလုာ်ဘၣ် တၢ်န့ၣ်မၤတၢ်ဂ့ၤလၢ ကမၤတၢ်ဂ့ၤလၢ မီၤဆံၣ်သူးဝဲဒၣ် sorry ကမၤတၢ်ဂ့ၤလၢ မင်းအောင်လှိုင် အဂီၢ်ဒီး မင်းအောင်လှိုင် ကန့ၢ်ဘၣ်တၢ်ဘျုးတၢ်ဖှိၣ်ဖးဒၣ်ဒီး မင်းအောင်လှိုင် စံးဘျုးစံးဖှိၣ်အီၤဒီး စံးထီၣ်ပတြၢၤအီၤ အဝဲဒၣ်ပတြၢၤအီၤလၢအမၤတၢ်ဂ့ၤ အမၤတၢ်ကးနးအဃိဒီး ဒိးန့ၢ်စ့ၢ်ကီးဝဲဒၣ်တၢ်လၤကပီၤလၢ မင်းအောင်လှိုင် န့ၣ်လီၤနီၤ. ဒိးန့ၢ်ဘၣ်တၢ်လၤကပီၤဒီး ဒိးန့ၢ်လၢပှၤဂၤလဲၣ် ဒိးန့ၢ်လၢ မင်းအောင်လှိုင် ဘျီဒီး အဝဲန့ၣ်န့ၣ် ပတတဲလၢၤလၢအဂ့ၢ်လၢၤဘၣ်မ့ၢ်နီၤ. သနာ်က့ဒီးလၢတၢ်ဘၣ်ထွဲဘၣ်ဃးဒ်အဖီခိၣ်န့ၣ်နီၤ ဆံၣ်သူးန့ၣ် လီၤတံၢ်လံ အဝဲဒၣ်တၢ်ဖံးတၢ်မၤသ့ၣ်တဖၣ်န့ၣ်နီၤ ဒ်လဲၣ်ဒ်လဲၣ်လၢထံရူၢ်ကီၢ်သဲးယီၢ်လၢ မ့ၢ်လၢသုးယီၢ်လၢစံးဘှါယဲန့ၣ် အကဘျးလိာ်သးဒီး အဝဲ မင်းအောင်လှိုင် မီၤစိရိၤပဒိၣ်တဒူၣ်န့ၣ်လီၤ. မီၤစိရိၤတဖုအံၤလီၤ. ဒီးအါန့ၢ်န့ၢ်န့ၣ် အဝဲဒၣ်ကၠီၣ်တဲၣ်ဟီဒ်န့ၣ် ဒ်သိးပတဲန့ၣ် ဟူးထီၣ်ဝဲဒၣ် ဖျါဖျါတဖျါဖျါ ဖီၣ်လိၤလိၤတဖီၣ်လိၤလိၤလၢခံတသီၣ်တသဲလၢၤဘၣ် ဘၣ်ဃးဝဲဒၣ်လၢဆံၣ်သူးအတၢ်ဂ့ၢ်န့ၣ် ခီပညီမ့ၢ်တဲန့ၣ် ဟံးမူဒါလီၤတံၢ်လီၤဆဲးတစဲးဖုဖုဘၣ် ဒီးအဝဲအီၤဒုး ပကတဲဒ်မးလၢအပူၤကွံာ်သုမ့ၢ်သ့ၣ်နီၣ်ထီၣ်က့ၤန့ၣ်နီၤ အဝဲဒၣ် မင်းအောင်လှိုင် ဟဲဝဲဒၣ်လၢကီၢ်ကၠီၣ်တဲၣ်န့ၣ်ခံဘျီညါနီၤ အဝဲဒၣ် BIMSTEC တၢ်အိၣ်ဖှိၣ်တဘျီ ဒီးခံဘျီတဘျီ မင်းအောင်လှိုင် ဟဲထံၣ်လိာ်အသး ဒီးအဝဲဒၣ် Anwar Ibrahim လၢအကဲဝဲဒၣ် မလ့အကီၢ်ခိၣ် ဒီးအဝဲဒၣ် Thaksin အီၤဒီးအကဲဝဲဒၣ် IC အပှၤဟ့ၣ်ကူၣ်တၢ်မ့ၢ်နီၤ ခဲခဲန့ၣ် အဝဲထံၣ်လိာ်သး ဟဲထံၣ်လိာ်သးလၢကၠီၣ်တဲၣ်ကီၢ်လၢဘီကီးစ့ၢ်ကီး ဒီးတဲတၢ်မနုၤတဲမနုၤ ဒ်သိးပတဲန့ၣ် အပူၤကွံာ် IC အီၤဒုးဒီး ခဲခဲအီၤဒီးခီဖျိသးလၢမလ့အီၤန့ၣ် ကဲဝဲဒၣ် chairman မ့ၢ်နီၤ လၢ IC အဃိန့ၣ် ကထံၣ်ဒီးကသိၣ်ကသီ မင်းအောင်လှိုင် အိၣ်ဖှိၣ်အိၣ်တ့ၢ်နီၤ ဘၣ်ဆၣ်သနာ်က့ အဝဲသ့ၣ်တဒိတၢ်ဂီၤအါတဘူၣ်ဘၣ် ဒီးမ့ၢ်ဘၣ်က့ၤကွၢ်အံၤတခီပၤန့ၣ်နီၤ အဝဲ တၢ်ကၠီၣ်တဲၣ်န့ၣ် အဘၣ်ပလီၢ်သးဒီးအဘၣ်ပာ်သူၣ်ပာ်သးဖးရၤညါ အမဲရကၤန့ၣ်က့ၤကကွၢ်ခီၣ်ခါလီၤ ဖဲလၢ ဒ်သိးပတဲန့ၣ်မ့ၢ်နီၤ ဖဲလၢပှၤအါဂၤ တထီဘိတနိးစဲးတဟံးစုကွၢ်မဲာ်ဝဲဒၣ် မင်းအောင်လှိုင် ဘၣ်န့ၣ် ကၠီၣ်တဲၣ်န့ၣ်မၤဝဲဒၣ် BIMSTEC တၢ်အိၣ်ဖှိၣ်တဘျီ ခံဘျီတဘျီလၢပတဲဝဲဒၣ်ဒ်သိးလၢအဝဲဒၣ် Anwar Ibrahim မ့ၢ်လ့ကီၢ်ခိၣ်ဟဲထံၣ်လိာ်သးဒီးအီၤဖဲဘီကီးစ့ၢ်ကီး အဃိသတးန့ၣ် အမဲရကၤကွၢ်ဟုၣ်ခီၣ်ခီခဲလၢာ်ခဲကနံၣ် ကၠီၣ်တဲၣ်န့ၣ်က့န့ၣ် ဘၣ်ဝဲစ့ၢ်ကီးဝဲဒၣ်ဒီးအမဲရကၤ အဝဲဒၣ် trade war မ့ၢ်နီၤ တၢ်ခိတၢ်သွဲ tariff war အတၢ်ဒုးစ့ၢ်ကီးန့ၣ်လီၤ. ဒီးလၢအဝဲဟူးဂဲၤဝဲဒၣ် တတဲာ်တဲာ်တဖျုဖျု ပတဲအမဲရကၤယီၤ Euro ယီၤ Italy ယီၤနီၤ ထံၣ်ဝဲဒၣ်လၢဆံၣ်သူးန့ၣ် အဝဲ တမ့ၢ်ပှၤလၢအဂ့ၤဘၣ် အကဲဝဲဒၣ် အဝဲသ့ၣ်န့ၣ် ကဲဝဲဒၣ် trafficker criminal gang အ leader ဒီးကဲဝဲဒၣ် crime တၢ်ကမၣ်သ့ၣ်တဖၣ်န့ၣ် ဘျုးကထြၢညါ တမူတကိးသ့ၣ် လၢပှၤ sanction အဖီခိၣ်န့ၣ် ကယဲၢ်မ့ၢ်လၢပှၤကိးထီၣ်ဝဲဒၣ်မ့ၢ် တၢ်လၢ cyber scam န့ၣ် တၢ်ကမၣ်ဖးဒိၣ်ညါနီၤ ဘျီဒ်န့ၣ် အဝဲ sexual abuse ယီၤ drug ယီၤ ဒီးမနုၤမတၤသ့ၣ်တဖၣ်န့ၣ် အဖီခိၣ်န့ၣ် တၢ်ကမၣ်ဖးဒိၣ်ညါ သနာ်က့ဒီးအဝဲ ဆံၣ်သူးအီၤဒီးကဘျး ဆံၣ်သူးအီၤန့ၣ် လီၤတံၢ်လံန့ၣ် အဝဲ connection အိၣ်ဝဲဒၣ်ဒီး မင်းအောင်လှိုင် သ့ၣ် တရၢန့ၣ် ဒီး မင်းအောင်လှိုင် ဟီဒုဒီး ခဲခဲအီၤဒုဒီး လဲၤထီၣ်က့ၤလီၤ နိးဆဲးဟဲဟးလၢကၠီၣ်တဲၣ် ဒီးကၠီၣ်တဲၣ်ဟီဒုဒီး မၤဝဲဒၣ်တၢ်ဂ့ၢ်တၢ်ကျိၤဟဲတတဲာ်တဲာ်ဖုဖုဘၣ် အဖီခိၣ်န့ၣ် အမဲရကၤန့ၣ် က့ၤကွၢ်ဝဲဒၣ် ကၠီၣ်တဲၣ်တၢ်အိၣ်သးယဲၢ်မ့ၢ်နီၤ ကွၢ်ဝဲဒၣ်ကၠီၣ်တဲၣ်တၢ်အိၣ်သးလၢတၢ်ဂ့ၢ်တခါအံၤအဖီခိၣ်စ့ၢ်ကီးန့ၣ်လီၤ. ဒီးနမ့ၢ်က့ၤကွၢ်က့ၤလၢ Anwar Ibrahim လၢအကဲဝဲဒၣ် မလ့အကီၢ်ခိၣ်နီၤ လၢအဝဲထံၣ်လိာ်သးမဟါကအုဒီး မင်းအောင်လှိုင် န့ၣ်မ့ၢ်နီၤ ဒီး Thaksin န့ၣ် အစမးလီၤနီၤ ဘၣ်မနုၤအဃိလီၤနီၤ တၢ်သံကွၢ်အိၣ်ထီၣ်ဝဲဒၣ်လၢဘၣ်မနုၤအဃိလၢ အဝဲသ့ၣ် ပကတဲလဲၣ် မလ့ကီၢ်ခိၣ်န့ၣ် ခဲမုၢ်န့ၣ် အကဲဝဲဒၣ် ICN chairman မ့ၢ်နီၤ အဝဲတၢ်လိၣ်တၢ်လဲၤဒီး မ့ၢ်အဲၣ်ဒိးအိၣ်သကိး မ့ၢ်အဲၣ်ဒိးတဲသကိးတၢ်ဒီး မင်းအောင်လှိုင် န့ၣ် ဘၣ်မနုၤအဃိတကွဲမုာ်ဝဲဒၣ် မင်းအောင်လှိုင် န့ၣ် လဲၤဆူ Kuala Lumpur လဲၤဝဲဒၣ်ဆူမလ့ဘၣ်လဲၣ် မလ့ၡါဘၣ်လဲၣ် လဲၤဖဲန့ၣ်မ့ၢ်နီၤ တဲမ့ၢ် တမၤဝဲဘၣ် အဝဲဟံးန့ၢ်ဝဲဒၣ်တၢ်လီၢ်လၢကၠီၣ်တဲၣ်နီၤ, ဟဲလီၤဝဲဒၣ်ဆူကၠီၣ်တဲၣ်ဒီးထံၣ်လိာ်သး အစမးယဲၢ် မ့ၢ်ကွၢ်က့ၤတကပၤန့ၣ် အစမးလီၤနီၤ. အဃိန့ၣ် နမ့ၢ်ကွဲမုာ်ဝဲဒၣ်ပှၤအၢပှၤသီဒ်သိး မ့ၢ်အီၤလၢတလဲၤလၢနကီၢ်နီၤမ့ၢ်ဒီး အဃိန့ၣ် နမဲာ်သၣ်တဂ့ၤဘၣ်နီၤ. တၢ်ကၠီၣ်တဲၣ်ခဲခဲန့ၣ် မၤမနုၤမၤမတၤမးတယာ်တယာ်တဘၣ်လၢၤဘၣ် အတၢ်ပှၤဝ့ၤဖးထီဒူၣ်လီၤ ခဲကၠီၣ်တဲၣ် အဝဲဒၣ်ပဒိၣ်ခဲက့ၤတဖုအံၤမ့ၢ်နီၤ. နမ့ၢ်လဲၤကနၣ်ဝဲဒၣ်လၢ ဘၣ်ဃးတၢ်ကစီၣ်လၢကၠီၣ်တဲၣ်သ့ၣ်တဖၣ်န့ၣ်နီၤ အဝဲဒၣ်ပှၤဝ့ၤဖးလဲၤလိၤလီၤဒီး နက့ၤကွၢ်တမံၤက့ၤ ကီၢ်ခိၣ်မုၣ်ခဲခဲဂ့ၤ အမၤမတၤဒု အမၤမတၤ ဘၣ်ဃးဝဲဒၣ်လၢခဲ ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး အမဲရကၤ trade war န့ၣ် ပှၤအဲၣ်ပှၤထံပှၤကီၢ်ဟူးထီၣ်ပှၤလဲၤပှီၢ်ပှီၢ်ပှီၢ် အဝဲသ့ၣ်သ့ၣ်ခဲန့ၣ် တဟူးထီၣ်တဂဲၤထီၣ်ဘၣ်နီၤ. အကလဲၤဝဲဒၣ်လၢအကလဲၤလၢလီၤအသးလၢနီၣ်ဂံၢ်ဖဲလဲၣ်ဒ်မးတသ့ၣ်ညါဘၣ်နီၤ. အဝဲအလီၢ်ပကတဲလၢ တၢ်လီၢ်တၢ်ကျဲတၢ်ဆၢကတီၢ်လၢအဂီၢ်မး ပှၤတဟ့ၣ်အီၤဒံးဘၣ်နီၤ. ပှၤပှၤလဲၤ Vietnam လဲၤမတၤလဲၤနီၤ လၢ Asia ထံကီၢ်သ့ၣ်တဖၣ်န့ၣ်န့ၣ် လၢ Asia မုၢ်ထီၣ်ထံကီၢ် လဲၤရဲၣ်လီၤသး ပှၤအိၣ်ခိးဝဲဒၣ် queue ပှၤအိၣ်ခိးဝဲဒၣ် line တဂၤဂၤ ကၠီၣ်တဲၣ်န့ၣ် တဟူးထီၣ်တဂဲၤထီၣ်ဒံးဘၣ်. အဃိဒီးကမၤဝဲလၢခးဖဲလဲၣ်ဒ်ပတသ့ၣ်ညါဘၣ်. အဃိဒီးမ့ၢ်က့ၤကွၢ်ခဲခဲန့ၣ် ကၠီၣ်တဲၣ်န့ၣ် အိၣ်လီၤတဲာ်ဝဲဒၣ်လၢ ပှၤလီၢ်ခံလၢဖးရၤညါ တၢ်ဂ့ၢ်တဘျုးမံၤနီၤ. အဝဲခံမံၤတမံၤအီၤဒ်ဒီး ဒ်သိးပတဲန့ၣ် ထံဆၢကီၢ်ဆၢဒီးကီၢ်ပယီၤဒီး တၢ်ပနံာ်တၢ်ကၤလၢတဖိးသဲစးသ့ၣ်တဖၣ်န့ၣ်ဒီး တၢ်ဟ့ၣ်နီၤဟ့ၣ်ခီအသးတၢ်ဘျုးတၢ်ဖှိၣ်တကအိၣ်ဒၣ်ဟီ အန့ၣ်ခါန့ၣ်ဒ်လီၤတံၢ်လံနီၤ. တမ့ၢ်သးလၢပတတဲဘၣ်တၢ်ဂ့ၢ်ကျါန့ၣ်ဟီဒ်န့ၣ် လၢပတဲခဲခဲဒ်ဘၣ်ဃးလၢဆံၣ်သူးတၢ်ဖီၣ်ဂ့ၢ်မး အဃိသတးန့ၣ် ဆံၣ်သူးဘျးလိာ်သးဒီး မ့ၢ်အီၤလၢမ့ၢ်အီၤလၢခဲခဲန့ၣ် ဟဲထီထီလီၤလီၤဝဲဒၣ်လၢ ပတဲလဲၣ် ICC ထံထီၣ်ဖီၣ်လံက့ၤ ဟဲဝဲဒၣ်လၢကီၢ်ကၠီၣ်တဲၣ်က့ၤ ဟဲဖီၣ် ဟဲအိၣ်ဖှိၣ်နီၤ ပှၤဟံးစုကွၢ်မဲာ် ပှၤတူၢ်လိာ်အီၤလၢ hotel ဂ့ၤဂ့ၤဝါဝါ ဒိၣ်ဒိၣ်မုၢ်မုၢ်ဒီးတၢ်အီၣ်တၢ်အီလၢပှဲၤ အကြၢးအတကြၢးဘၣ် တမူတကိးသ့ၣ်နီၤ ဒ်သိးနၤနၤယၤပဝဲဒၣ်ကမျၢၢ်ဖိန့ၣ် ပကွၢ်န့ၣ် ပတသ့ၣ်ညါနာ်က့တၢ်လၢအပတီၢ်ထီထီဘၣ်ဆၣ်န့ၣ် တၢ်ဝဲအံၤတမ့ၢ်တၢ်လၢ အကြၢးဘၣ်မ့ၢ်နီၤ ဒ်သိးပက့ၤကွၢ်က့ၤထံကီၢ်လၢအဂုၤအဂၤမးတတူၢ်လိာ်အီၤနီတဂၤဘၣ် အဝဲန့ၣ် တၢ်ဒ်သိးပတဲန့ၣ်မ့ၢ်နီၤ အဝဲဒၣ် Iwan Ibrahim န့ၣ် ကလဲၤထံၣ်လိာ်အိၣ်သကိးလၢကီၢ်ပယီၤဒီး အတၢ်လီၢ်တမ့ၢ်လၢအပူၤဖျဲးစ့ၢ်ကီးဘၣ် choose ဝဲဒၣ်တၢ်လီၢ်လၢကၠီၣ်တဲၣ်ဒီး ကၠီၣ်တဲၣ်န့ၣ် တူၢ်လိာ်ဝဲဒၣ်ဃဲ လၢအကျိၤကျါဒ်ဒွးဝဲဒၣ် ယမၤတၢ်ဒ်ကနၤလံ ယသူၣ်ဂ့ၤသးဝါ ယတူၢ်လိာ်ဝဲဒၣ် murder ခဲန့ၣ် ဟဲလၢယကီၢ်ဟဲအိၣ်ဖှိၣ်မနုၤမတၤလၢ အဝဲသ့ၣ်ဟူးဂဲၤဝဲဒၣ် ဘၣ်ဆၣ်သနာ်က့န့ၣ် ပှၤအိၣ်လၢတၢ်ချၢထံဒိၣ်ကီၢ်လဲၤကွၢ်ဝဲဒၣ် ဒီးဒ်သိးနၤနၤယၤပကမျၢၢ်ဖိသ့ၣ်တဖၣ်န့ၣ်က့န့ၣ် ပကွၢ်ဝဲဒၣ်ဒီး တၢ်ခါဒုးတမျိုးတပါယ့နီၤ ဒီးလၢအဝဲလဲၤတၢ်ဆၢကတီၢ်ဟဲတၢ်အိၣ်ဖှိၣ်လၢကဘီကိးဆၢကတီၢ်နာ်က့ဒီး ပကထံၣ်ဝဲဒၣ်လီၤ ကမျၢၢ်ထံဖိကီၢ်ဖိတနီၤနီၤကလုာ်ဒူၣ်ဖိနာ်က့န့ၣ် ဂဲၤဆၢထၢၣ်ထီဒါဝဲဒၣ် ဆန္ဒပြဒီးပှၤမၢဝဲဒၣ်ပှၤဖီၣ်ဆၢန့ၢ်ဝဲဒၣ် ICC သနာ်က့ဒီး မ့ၢ်ဝဲတဖီၣ်ဆၢဘၣ် အဝဲဒၣ်ဟဲခံဘျီန့ၣ် က့ၤကကနန ဒီးခဲခဲ မၤတၢ်ဒုးခးလီၤတၢ်မနုၤအမတၤနီၤ အဝဲဒၣ်မ့ၢ်အီၤလဲၤမၤတၢ်မၤန့ၣ်လီၤ ခဲခဲအီၤဒုး မီၤဆံၣ်သူးအီၤဒုးဒီး မ့ၢ်ဘၣ်တဲဒုးလၢအဂီၢ်န့ၣ်ဒုး ကျဲအံၣ်လီၤဒုးဖးဒိၣ်ညါ တၢ်တၢ်မၤအီၤဒုးမၤယဲန့ၣ် ကဲဒိၣ်ထီၣ်နီၤ မၤဝဲဒၣ်ယံာ်ယံာ်ဒုး အကတၢၢ်န့ၣ်န့ၣ် ခဲကအဖိဂီၢ်တအိၣ်လၢၤ အမါဂီၢ်တအိၣ်လၢၤ အကစၢ်ဂီၢ်တအိၣ်လၢၤဘၣ် ကလဲၤဖဲလဲၣ်တဆူလဲၣ်အီၤဒုး ပတသ့ၣ်ညါဘၣ်မ့ၢ်နီၤ အဝဲန့ၣ်တခါ လၢပတဲဘၣ်လိာ်သးနီၤ အဝဲဘၣ်ဃးဝဲဒၣ်လၢဆံၣ်သူးန့ၣ်ခဲခဲန့ၣ် အမဲရကၤနာ်က့န့ၣ် ကၠီညါလီၤဝဲဒၣ်လံနီၤ sanction ban ဝဲဒၣ်အီၤန့ၣ်လီၤ. ဒီးတၢ်ကသ့ဝဲဒၣ်စုလီၢ်ခီၣ်ခိၣ်လၢတၢ်ထံၣ်န့ၢ်အလီၢ်အကျဲဖဲန့ၣ်လီၤနီၤ. အမ့ၢ်အိၣ်လၢထံဆၢကီၢ်ဆၢလၢကီၢ်ပယီၤလၢ ဟီၣ်ခိၣ်ပူၤတၢ်ပူၤကျါဒီး ပှၤလဲၤသ့တသ့ဘၣ်သနာ်က့ အဝဲမ့ၢ်လဲၤပှ့ၤပာ်ဟံၣ်လၢအမဲရကၤဟီ လဲၤပှ့ၤပာ်ဟံၣ်လၢ Italy ဟီ လဲၤပှ့ၤပာ်ဟံၣ်လၢ Europe ဟီ မတၤလီၤအကါမတၤလီၤ မ့ၢ်အိၣ်ပာ်ဟီဒုး အဖိတရၢန့ၣ်ဟီဒုး ဟူးတန့ၢ်လၢၤဘၣ်နီၤ credit ခးယီၤ ban ယီၤ တၢ်ဆှၢကျိၣ်ဆှၢစ့နာ်က့တန့ၢ်လၢၤဘၣ်နီၤ. ဘၣ်ဃးဝဲဒၣ်တၢ်ဆှၢကျိၣ်ဆှၢစ့ တၢ်တူၢ်လိာ်စ့မ့ၢ်ခီဖျိလၢပှၤသၢဂၤအမံၤန့ၣ်တန့ၢ်ဘၣ်. ဒီးပှၤလၢအမဲရကၤထံဖိကီၢ်ဖိန့ၣ် မၤဝဲဒၣ် connection နီၤ ဘျးလီၤသးစံးဘှါယမုၢ်ကျိၤဝဲၤကွာ်ဒီးပှၤသၢဂၤအံၤတန့ၢ်စ့ၢ်ကီးဘၣ်. ဒီးပှၤတဲလီၤလံ ပှၤလၢအမ့ၢ်မၤဝဲဒၣ်ဒီး ဒုးကဘၣ်ဝဲဒၣ်လီၤမ့ၢ်နီၤ လၢအမဲရကၤထံဖိကီၢ်ဖိမ့ၢ်ဂ့ၤ company မ့ၢ်ဂ့ၤ သ့ၣ်ညါဝဲဒၣ်လံတက့ၢ်လံ မ့ၢ်လဲၤမၤဘျးအသးဒီးမီၤဆံၣ်သူးအတၢ်ဂ့ၢ်တၢ်ကျိၤဒုး အဝဲသ့ၣ်နာ်က့န့ၣ် ကဘျးပာ်ဝဲဒၣ်မီၤဆံၣ်သူးအခံန့ၣ်လီၤ. အဃိသတးဒီးမ့ၢ်ကွၢ်ဒီးကျဲအံၤလီၤဖးဒိၣ်ညါ သနာ်က့ဒီးလၢအဂီၢ်န့ၣ်ဒုး တၢ်လီၢ်တၢ်ကျဲကအိၣ်ဒၣ်သ့နီၤ မူဝဲသ့လၢတၢ်ကဆူးတၢ်ကတ့လၢထံကီၢ်တနီၤနီၤလၢ အတၢ်တဘဲအတၢ် sanction သ့ၣ်တဖၣ်န့ၣ် မၤဝဲကသ့ ဒီးမ့ၢ်လဲၣ် နက့ၤကွၢ်တၢ်ပဒံးတၢ်ကၤဟီဒုးဒီး အိၣ်ဝဲဒၣ်ဖဲကီၢ်ဆၢဒီးယိၤကီၢ် ကီၢ်ဆၢဖဲန့ၣ်လီၤနီၤ မၤသကိးတၢ်ဒီးအဝဲတရူးလၢ မၤတၢ်ဖံးတၢ်မၤလၢတဖိးသဲစးသ့ၣ်တဖၣ်န့ၣ်လီၤ. နာ်က့တၢ်ဂ့ၢ်တၢ်ကျိၤတကျါန့ၣ် ဒ်သိးပတဲန့ၣ်နီၤ ဟူးထီၣ်တပျၢ်ဒီး ပကနၣ်ဒီး အဆိကမိၣ်သးလၢကမၤလၢအပျးလီၤ ဘၣ်ဆၣ်လၢလီၢ်ခံဒီးဘှ့ၣ် လီၤမ့ၢ်လဲၤတုၤဖဲလဲၣ်ဖဲလဲၣ်ဖဲလဲၣ် တၢ်တမၤတတဲာ်ဖုဖုဘၣ်မ့ၢ်နီၤ. အဝဲန့ၣ်တခါလၢပတဲဘၣ်လိာ်သး ပကထံၣ်လိာ်ကဒီးသးလၢခံကတၢၢ်တၢ်ကစီၣ်အသီတဘိဒီး တၢ်ကစီၣ်အိၣ်ဒံးဝဲဒၣ်န့ၣ်လီၤနီၤ သမူတကိးနီၤ ပကထံၣ်လိာ်သး ဒီးစံးဘျုးစံးဖှိၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်တဘိအံၤ တၢ်ဘျုးဒိၣ်မးလီၤ.